သမူသကိးနီၤ, ပှၤမၤဒီး online business တရၢန့ၣ် online business, online business မ့ၢ်နီၤ, အအိၣ်တဒူၣ် အအိၣ်တဘျုးမ့ၢ် online မ့ၢ်ဂ့ၤ offline မ့ၢ် offline န့ၣ်က့ ယမၤဘၣ်ဘျဲလံ, ယမၤဘျဲလံနီၤ, အဝဲ တၢ်အောင်မြင်လၢယဂီၢ်တအိၣ်ဘၣ်. ဘၣ်မၤဆီတလဲတၢ်မၤတခါတခါမ့ၢ်နီၤ, မၤဒီးကွၢ်တဘျုးမံၤလံ online န့ၣ်က့ မၤဒီးကွၢ်တဘျုးမံၤလံ, ဒီးမၤမၤဒီးအဝဲ မ့ၢ်ပမၤလီၤ ပမ့ၢ်တူၢ်ဘၣ်လၢတမ့ၢ်ဝဲဒၣ်ပ hobby, တမ့ၢ်ဝဲဒၣ်ပ kind ဘၣ်န့ၣ် ပ quit လီၤမ့ၢ်နီၤ, ပ leave လီၤ ပမၤတမုာ်ဘၣ်. အဃိန့ၣ် ပမၤလၢအသီသီဒီး ပမ့ၢ်တိၢ်လၢပစဲးတခါဒီး ပကမၤဘိဘိလီၤ. အဃိသတးန့ၣ်န့ၣ် အဝဲဒၣ် ဘၣ်ဃးဒီး online business တရၢန့ၣ် တလိၣ်ဟဲတဲဘၣ်ယၤအါအါဘၣ်, ယတဲဘၣ်သုလိၤလိၤလီၤ, သုတၢ်မၤတရၢန့ၣ် ယလဲၤခီဖျိဘၣ်တဘျုးခါလံ အတကဲယ kind မ့ၢ်နီၤ, ယသ့ၣ်ညါဖးယံာ်ဖးယီၤလံ ယမၤဃုာ်တမုာ်ဘၣ်. အဃိသတးန့ၣ် မ့ၢ်ဘၣ်ဃးလၢဘၣ်ဟးတဲပှၤညီ ဘၣ်ဟးကွဲတကိး ဘၣ်ဟးဃုထံဒ့ခီၣ်ဒ့တရၢန့ၣ် ယဝါသနာတအိၣ်ဘၣ် တၢ်မၤကဲန့ၣ်တကျးန့ၣ်မ့ၢ်နီၤ. အဃိသတးန့ၣ် တမ့ၢ်လၢယအီပံာ် ယအီပီ ယတသ့ၣ်ညါ ယတအဲၣ်ဒိးဃုတၢ်ခွဲးတၢ်ယာ်လၢအဂ့ၤ တမ့ၢ်ဘၣ်. တၢ်ခွဲးတၢ်ယာ်တရၢန့ၣ်ဂ့ၤန့ၣ် မ့ၢ်ပှၤ